ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ ဒီး တတဲဒၣ်ကတိၤတၢ်တကျၢၤသးဒံးဘၣ်နၤ, ဘၣ်တမုၢ်ဘျါလၢဝဲက့ၤဘၣ်ကဒါဒီးထံၣ် ဒီပုၢ်ဝဲၢ်သ့ၣ် ပှၤနာ်ဒိၣ်မးလီၤ. ဘၣ်တဘျီဘျီတၢ် ပတဲယၤလဲၣ် တၢ်အနၢသ့ၣ်တဖၣ်န့ၣ် မ့ၢ်တနၢဘၣ်နၤလၢၤဘၣ်. အဝဲမ့ၢ်ဆၢကတီၢ်လၢတၢ်ချံၣ်အကတီၢ်မးနီၤ, တၢ်အိၣ်ဆူၣ်အိၣ်ချ့ ဒုးကွၢ်လီၤဖးဃးဃ့ညါ, အဃိန့ၣ် ယဆိကမိၣ်ယတအီလုၢ်ထံဘၣ်ဒီး က့ၤဝဲနုာ်လီၤပ့ၢ်ပိာ်ပူၤ ပှၤတအဲၣ်ယဘၣ်တၢ်နံၤအါသီအါ, ဒီးတၢ်ဂၢၢ်ဒီးအီလုၢ်ဖုးဒီး အဲၣ်ဒိးအီလုၢ်လၢဂီၤခီဃီ, မုၢ်ဂီၤခီန့ၣ် ဘၣ်နီတမံၤဘၣ်. ပှၤမ့ၢ်မၤလၢဟါလီၤခီဒီး တၢ်ဘၣ်တမုၢ်ချုးန့ၢ်ယၤထံဂီၤလီၤ. ဒီး တဲဒ်လဲၣ်ဒ်လဲၣ်တမံၤတမံၤဂ့ၤ, ကွၢ်လီၤတၢ်အိၣ်ဆူၣ်အိၣ်ချ့နီၤ, ဂိၤမီၣ်တကိးပုၢ်ဝဲၢ်ကညီဖိကိးဒံကိးဂၤဒဲး. တၢ်ကစီၣ် ယအိၣ်ဒီးတၢ်ကစီၣ်တခါနီၤ, ကွဲးလီၤဖဲ တၢ်ဆၢကတီၢ် 8 နၣ်ရံၣ် 55 မံးနံး လါထီၣ် 8 သီ, အဝဲဒၣ်အံၤန့ၣ် မ့ၢ်တၢ်ကစီၣ်တခါလၢသူၣ်ထီၣ်မၤ အဝဲတၢ်မံၤဒိၣ်သၣ်တုၤ ပကတဲမးနီၤ, တၢ်တခါခံခါတခါန့ၣ် မ့ၢ်ဝဲဒၣ် ပကတဲလၢ ကဲထီၣ်ဝဲတၢ်မၤဟးဂီၤဝဲဒၣ်ကီၢ်ကၠီၣ်တဲၣ်အမဲာ်သၣ်နါဒ့ ယိၤကီၢ်အမဲာ်သၣ်နါဒ့ဒီးပတဲသ့, ဘၣ်မနုၤလဲၣ်, တၢ်ကစီၣ်ဟးထီၣ်အခီၣ်ထံးန့ၣ် ဘၣ်ဃးလၢပှၤ Cambodia တဂၤ လၢအဝဲန့ၢ်အမါလၢပှၤ France ကဲထီၣ်ဝဲဒၣ်ထံကီၢ်ဂၤပှၤ ဒီးမ့ၢ်ဝဲဒၣ်ခိၣ်နၢ်လီၢ်လံၤ ပကိးလၢစီၤစီၤ ဘျီၣ်ဝါအ member တဂၤ, ဒီး အဝဲဒၣ်န့ၣ်လၢအပူၤကွံာ်မး, ဒီးမ့ၢ်စ့ၢ်ကီးပှၤဟူးဂဲၤလၢတၢ်ဂ့ၢ်တဘျုးကပၤဘၣ်ဃးလၢဂ့ၢ်ဝီခွဲးယာ်သ့ၣ်တဖၣ်, ဒီးအဝဲဟဲဒီးတၢ်ကဲထီၣ်သးလၢကီၢ်ကၠီၣ်တဲၣ်ပူၤ လၢယိၤအကီၢ်ပူၤ ပှၤခးသံအီၤလၢဝ့ၢ်ဘီကီးအပူၤ, ဟဲဒီးဟံၣ်ဖိဃီဖိ တၢ်ဂ့ၢ်တၢ်ကျိၤမ့ၢ်တၢ်ဒ်လဲၣ်ဒီး ယိၤအပဒိၣ်ကဖံးစ့က့ၤကလဲၣ်, မ့ၢ် Cambodia အတၢ်ရဲၣ်တၢ်ကျဲၤတခီဧါ ပကတဲမး, ဘၣ်မနုၤလဲၣ် ပှၤဝဲအဂဲၤ ပှၤဟူးပှၤဂဲၤတဂၤလၢဟီၣ်ခိၣ်ဖိဂ့ၢ်ဝီခွဲးယာ်ဒီးတၢ်တဘျုးကပၤ, အဃိန့ၣ်မ့ၢ်တၢ်အိၣ်ဒီးတၢ်ရဲၣ်တၢ်ကျဲၤဝံၤဘျီန့ၣ် အဲၣ်ဒိးပဲ တၢ်ကမၣ်လၢ ယိၤအပဒိၣ်အခိၣ်ဧါဒီး ပတသ့ၣ်ညါဘၣ်. ပကလဲၤကွၢ်လၢတၢ်ကစီၣ်စံးဝဲဒၣ်နီၤ, တၢ်ကစီၣ်ဘၣ်တၢ်ပာ်ဖျါထီၣ်လၢ Thairath Online နီၤ, ကွဲးလီၤဝဲဒ်အံၤ တဲဝဲဒၣ် ထုးထီၣ်လံာ်အတၢ်ဖီၣ်ဝဲဒၣ်သုးခိၣ်ဖိ ကၠၤအ့ အဝဲမ့ၢ်ဝဲဒၣ်သုးလၢပီၣ်လဲၣ်ပူၤ နဝံကယိထံ, တၢ်လၢနဝံဒီးပသ့ၣ်ညါလီၤဘၣ် တၢ်မၤလိအီၤလၢဃံးဃံးကီကီခဲခဲ မ့ၢ်ဖျိထီၣ်တဂၤဒီး သူအီၤသ့လၢတၢ်ဒုးကိးကပၤဒဲး, အဝဲဒၣ်မ့ၢ်ဝဲပှၤအၢပှၤသီတဂၤနီၤ, တဲဝဲဒၣ်လၢအဝဲခးသံဝဲဒၣ် စီၤစီၤလီၢ်လံၤတဂၤလၢ Cambodia အထံအကီၢ်, တၢ်ကဲထီၣ်သးခီဒီး လၢယိၤကီၢ်, ဒီး ပၢၤကီၢ်လၢတၢ်လီၢ်ကိးဝဲဒၣ် ชนะสงคราม နီၤ, အဝဲဒၣ်ဃ့ဝဲဒၣ်လံာ်အတၢ်ပျဲလၢစံၣ်ညီၣ်ကွီၢ်လၢကဖီၣ်ဝဲဒၣ် သုးလီၢ်လံၤတဂၤအံၤ လၢအခးဝဲဒၣ် စီၤစီၤတဂၤအံၤန့ၣ် အမ့ၢ်ဝဲဒၣ် ฝ่ายค้าน ဒ်သိးပှၤသမံသမိးပဒိၣ်န့ၣ်မးနီၤ, အဝဲဒၣ်အံၤ ယကပဲာ်ထံနီၤဖးခဲကီး တၢ်ကၠီလိာ်သးန့ၣ် ကဘၣ်အိၣ်ဝဲဒၣ်, ပှၤလၢအအိၣ်တခီပၤဒီးပဒိၣ်စံးဝဲဒၣ် Cambodia အပဒိၣ်ပၢတၢ်ပြးတၢ်တၢ်ဖံးတၢ်မၤသ့ၣ်တဖၣ်, ဒီးမ့ၢ်ဝဲပှၤဟူးဂဲၤဖိတဂၤ လၢခွဲးယာ်တဘျုးကပၤန့ၣ်လီၤ. အဝဲန့ၣ်သံဝဲဒၣ် ဘၣ်တၢ်ခးသံအီၤတီတီဖဲ ဖၠါအမဲာ်ညါကိးဝဲဒၣ် ဖၠါတဖျၢၣ်န့ၣ် ဘဝီနံၣ်ဝ့ၢ်, တၢ်လီၢ်တၢ်ကျဲ အသကွီၢ်ဟီၣ်ကဝီၤဃီန့ၣ် ย่านบางลำพูน အဃိသတးန့ၣ် ပၢၤကီၢ်ခိၣ် ဒီးလၢဃုာ်ဒီးပၢၤကီၢ်ခိၣ်လၢကီၢ်ကၠီၣ်တဲၣ်ပူၤ ခိၣ်ဒိၣ်ကတၢၢ်တဂၤန့ၣ် အဝဲဒၣ်ဘၣ်စံးဆၢဝဲဒၣ်တၢ်ကစီၣ်လၢအဟူးထီၣ်သါလီၤအဝဲအံၤ မ့ၢ်တၢ်ဘၣ်ဃးလိာ်သးလၢ ထံရူၢ်ကီၢ်သဲးလၢထံခံဘ့ၣ်ကီၢ်ခံဘ့ၣ်ဧါန့ၣ်, အဃိသတးန့ၣ် အဝဲစံးဆၢဝဲဒၣ်တဘၣ်ဒံးစ့ၢ်ကီးဘၣ်, တၢ်လီၤတံၢ်လီၤဆဲးတအိၣ်ဘၣ်. ပှၤမၤတၢ်ကစီၣ်သ့ၣ်တဖၣ်န့ၣ်ဒုး အခိၣ်နူာ်ဖျဲးမး အဆိကမိၣ်ကၠိဝဲ ဒီးပတဲဒ်လဲၣ်နီၤ, အဝဲကွၢ်ကၠိဝဲထံၣ်ဃီဃီလၢထံခံဘ့ၣ်ကီၢ်ခံဘ့ၣ်အတၢ်ကီတၢ်ခဲဘၣ်ဃးလၢ ဟီၣ်ကဝီၤလၢပီၣ်လဲၣ်ပူၤလၢအမ့ၢ်ဝဲဒၣ် MOU 44 အဂ့ၢ်စ့ၢ်ကီး ပတီၢ်တုၤလၢန့ၣ်ညါ အဝဲန့ၣ် ပၢၤကီၢ်ခိၣ်ဖးဒိၣ်လၢကီၢ်ကၠီၣ်တဲၣ်ပူၤ စံးဆၢက့ၤဝဲဒၣ် တဲဝဲဒၣ်တကြၢးဘၣ်လၢအမ့ၢ်ဝဲဒၣ် ထံရူၢ်ကီၢ်သဲးလၢအဘၣ်ဃးထံခံဘ့ၣ်ကီၢ်ခံဘ့ၣ် ပတီၢ်တမီၢ်န့ၣ်ညါဒီးတကြၢးအိၣ်ဒံးဘၣ်. မ့ၢ်တၢ်ကီတၢ်ခဲတၢ်ဂ့ၢ်တၢ်သူၣ် ဟ့သးဟ့တၢ်ဂ့ၢ်ဒ်လဲၣ်ဒ်လဲၣ်န့ၣ် ပကဘၣ်ဃုသ့ၣ်ညါအီၤဒ်န့ၣ်လီၤ. ပမ့ၢ်တန့ၢ်ဘၣ် ပှၤခးတၢ်တဂၤဘၣ်န့ၣ် ပတသ့ၣ်ညါတၢ်လီၤတံၢ်လီၤဆဲးဘၣ်. ဒီးမ့ၢ်ကဒါယၢ ပၢၤကီၢ်ခိၣ်အတၢ်စံးဆၢနီၤ, ကဲ ပှၤတဂၤအံၤန့ၣ်နီၤ ခိၣ်နၢ်လီၢ်လံၤတဂၤအံၤန့ၣ် အဝဲမံၤဝဲဒၣ်လၢ Kim Yang နီၤ, Mister Kim Yang အသးအိၣ်ဝဲ 37 နံၣ် အဝဲဒၣ်မ့ၢ်ဝဲဒၣ်ပှၤ Vietnam နီၤ, ฝรั่งเศส ဝံသးစူၤ ယတဲမကီ Cambodia မ့ၢ် Vietnam ฝรั่งเศส OK နီၤ, ပှၤတဂၤအံၤဘၣ်ဒီးအကဟးထီၣ်ဟးလီၤဝဲဒၣ်ထံကီၢ်တဘျုးဘ့ၣ်နီၤ, ကဲ ပှၤ Vietnam နာ်က့ အဝဲဒၣ်လဲၤ မ့ၢ်ဝဲဒၣ်ခိၣ်နၢ်လၢ Cambodia လၢအပူၤကွံာ်နီၤ, ကနၣ်ကွၢ်နီၤ တၢ်ကစီၣ်ခါတၢ်ယတဖးဘျ့ဘၣ်ယထးခိၣ်နီထံၣ်ဒံးဘၣ်နၤ, သနာ်က့န့ၣ် ခါခါအံၤန့ၣ် အဝဲကဲထီၣ်က့ၤဝဲ France အထံဖိကီၢ်ဖိလံနီၤ, ဘၣ်မတၤလဲၣ် နဲၣ်အမါလၢပှၤ France မုၣ် Vietnam မ့ၢ်ခိၣ်နၢ်လၢ Cambodia အဝဲဒၣ် ဒၢးက့ၣ်နီၤ ဘၣ်ဆၣ်သနာ်က့နီၤ ကဲထီၣ်သးသ့လၢပှၤလၢအဂဲၤပျုၢ်ဂဲၤဆှးမၤတၢ်လၢ တၢ် ပတဲယၤ တၢ်ကရၢကရိလၢဟီၣ်ခိၣ်ဖိဂ့ၢ်ဝီခွဲးယာ်သ့ၣ်တဖၣ်နီၤ, မ့တမ့ၢ်ဘၣ်န့ၣ် ပှၤတဂၤအံၤအရ့ကဖးဒိၣ် နီၤ ပှၤတဂၤအံၤအတၢ်ရ့ဒိၣ်န့ၣ် ပတုာ်ပတီၢ်ဒၣ်လဲာ်လၢပတဲမး international အပှၤ ဟံးတၢ်ဘံၣ်တၢ်ဘၢဒုး ပတသ့ၣ်ညါဘၣ်မး တၢ်ဂ့ၢ်ခါန့ၣ် တဲဝဲဒၣ်နီၤ ဒီးဘၣ်တၢ်ခးသံအီၤလၢကိးဝဲ คนร้าย နီၤ ပှၤအၢဖိတဂၤအပိာ်ခွါ နီၣ်ဝဲဒၣ်စဲးကဲး ဟီဒၣ် 100 အဂံၢ် အလွဲန့ၣ်အဂီၤ ဒီးအကနါန့ၣ် 845 ကွဲးလီၤဝဲဒ်န့ၣ်လီၤ. ဘၣ်ဆၣ်သနာ်က့နီၤ တကွဲးဝဲဒၣ်အိၣ်တၢ်လီၢ်တၢ်ကျဲဘၣ် နီၢ်ကီၢ်လၢ အဝဲဒၣ် မီၣ်တပိာ် အလံာ်လီၢ်ခံန့ၣ် ပာ်လီၢ်ခံန့ၣ် ကဘၣ်အိၣ်ဝဲ ဘၣ်ဒီးအဝဲဒၣ်ကတီၤသးကၢ်တနးနီၤ ဒီး သိးဝဲဒၣ်ဆ့ကၤ ဃးဃးတဘ့ၣ် စုဒုၣ်ဖုၣ်ဒီး ဝံကဒီးဝဲဒီးထၢၣ်လၢသးနါပှၢ် တဲဝဲဒၣ်သိးဝဲဒၣ်ယံၤ အဝဲဖျီၣ်ခံန့ၣ်အီၤ ဒီးဆွံလီၤစ့ၢ်ကီးဒီး မိၢ်ကနီၣ် ခိၣ်ဖျီၣ် အဝဲဒၣ်ခးဝဲတီတီ เกาะกลาง တဲဝဲဒၣ်ဖဲလၢ တၢ်လၢเกาะกลาง န့ၣ် အိၣ်ဝဲတၢ်ခၢၣ်သးဝဲတပၤ အံၤတပၤကါကျဲ အံၤတပၤကါကျဲ one way လဲၤဒီးဟဲက့ၤ ဖဲတၢ်ဘၢၣ်စၢၤဖဲ ဟီၣ်ခိၣ် တၢ်အဘၢၣ်စၢၤလိၣ်န့ၣ်သ့ၣ် ပှၤသူၣ်ဖီပှၤသူၣ်သ့ၣ်အလီၢ်တလိၣ်န့ၣ် ဒီးတၢ်ဘူးလီၤဝဲသးဒီးဖၠါတဖျၢၣ်န့ၣ် ဘၣ်ဝီနံၣ်ဝ့ၢ်န့ၣ် ဘူးဘူးလီၤတဲဝဲဒၣ်နီၤ ဒီး အဝဲဒၣ်စဲဖးဒိၣ်လၢအမံၤလၢ 13 ห้าง နီၤ အဃိသတးန့ၣ် အိၣ်ဝဲဒၣ်လၢဝ့ၢ်ဘီကီးအပူၤ เขตพระนคร နီၤ တဲဝဲဒၣ်နီၤ တၢ်ဆၢကတီၢ်န့ၣ် 6 နၣ်ရံၣ် မုၢ်ဟါလီၤတကပၤ လၢလါထီၣ် 7 သီ ဘၣ်ဆၣ်တၢ်ကစီၣ်န့ၣ် ဘၣ်တၢ်လူၤကွၢ်သဂံၢ်သဂၢၢ် နမ့ၢ်ကွၢ်လၢအတၢ်ဂီၤဒီး အနၢ်ဖျါဝဲဒၣ်ကကနးနးလီၤနီၤ ဒီးဒိးဝဲဒၣ် မီၣ်တီပူၤဒ်သိးပှၤယိယိဖိလီၤ. ဒီးပှၤလၢအသံတဂၤန့ၣ် မ့ၢ်ဝဲဒၣ်ကၠီၣ်တဲၣ်ကိးဝဲ นักเคลื่อนไหว ပှၤဟူးဂဲၤ လၢတၢ်ဂ့ၢ်အါမံၤအဖီခိၣ် ခီဖျိလၢ တၢ်သဘျ့မ့ၢ်ဂ့ၤ တၢ်ထ့သိးတုၤသိးမ့ၢ်ဂ့ၤ အဝဲဒုၣ်ဒါအိၣ်ဒၣ်ဟီပှၤဒ်အံၤ တၢ်ပဒိၣ်တနီၤနီၤလၢပၢဆူၣ်ပၢစိးတၢ်ဒ်သိး ပဟ့ၣ်တၢ်အဒိန့ၣ် ယိၤကီၢ်နကိညါဒံးလၢ Cambodia နးဒီးတစဲးဒီးနီၤ တၢ်စိတၢ်ကမီၤလၢပဒိၣ်တကပၤ ထံဖိကီၢ်ဖိန့ၣ် ဘၣ်သဂၢၢ်ဝဲဖးန့ၣ်လီၤ. ကဲ ပကလဲၤကွၢ်လၢအဝဲတၢ်ဟဲလၢကီၢ်ကၠီၣ်တဲၣ်ပူၤလၢတၢ်ဂ့ၢ်မတၤဒုအဃိလဲၣ်နီၤ. တဲဝဲတချုးလၢတၢ်စးထီၣ်အသးဘၣ်န့ၣ် အဝဲဒၣ်ခိၣ်နၢ်လီၢ်လံၤတဂၤဒီးပှၤဟူးဂဲၤ လၢတၢ်သဘျ့အဂီၢ်တဂၤအံၤန့ၣ် အဝဲဟဲဝဲဒၣ်တၢ်လီၢ်န့ၣ် ကိးဝဲဒၣ်လၢ Cambodia အကီၢ်ဝ့ၢ်န့ၣ် ကိးဝဲဒၣ် Siem Reap ဘၣ်မၤမ့ၢ်လီၤယဲတၢ်လၢ Cambodia ကျိာ်န့ၣ် Siem Reap အဝဲ ဟဲဒိးဝဲ bus တခိၣ် ဒီးအမါ လၢအမ့ၢ် French ฝรั่งเศส န့ၣ် ဒီးအဖါတံၢ် လၢအအိၣ်လၢ Cambodia ဟဲစံၣ်လီၤဝဲဒၣ် တီတီဝဲ တၢ်ကဲထီၣ်သးဖဲပှၤအိၣ်ခိးခးအီၤအလီၢ်န့ၣ်, ဒီးဖဲန့ၣ် အိၣ်ဝဲဒၣ်ဒီး ပှၤအၢပှၤသီတဂၤထဲဝဲဟဲ ပတုာ်ဝဲဒၣ် စဲးကဲးမီတီပူၤဖဲန့ၣ် ဒီးအိၣ်ခိးခးဝဲဒၣ်န့ၣ်လီၤ. ဒီးခးဝဲဝံၤတထံၣ်ဃီဃီန့ၣ် အဝဲဃ့ဃီၤဝဲဆူကျဲမုၢ်န့ၣ်တကပၤ လၢဖၠါတကပၤဒီး တီတီလၢပှၤကုပှၤသံအလီၢ် ဒီးထိၣ်လီၤမၢ်ဝဲအသးန့ၣ်လီၤ. ပၢၤကီၢ်ခိၣ်လၢအမံၤလၢ စယၤ ဘူၣ်စိမ်တဂၤအံၤ အဝဲ ပၢၤကီၢ်ဃာ်မံၤရၤလဲၣ်န့ၣ်နီၤ, အဝဲကရၢကရိထီၣ်အသး ပတဲကရၢကရိထီၣ်သးဒီး လူၤဃုကွၢ်ဝဲတထံၣ်ဃီပှၤတဂၤအံၤ မ့ၢ်မတၤတဂၤလဲၣ်, အညီကတၢၢ်လၢကသ့ၣ်ညါန့ၣ် မ့ၢ်ဝဲဒၣ် CCTV အ camera သ့ၣ်တဖၣ်, ခဲအံၤလၢဝ့ၢ်ပူၤနမၤတၢ်တမံၤတလါ နစံၣ်တပူၤဘၣ် camera အိၣ်တလံၤပီလီၤ. ဒီးတမံၤဒီးန့ၣ် အဝဲဒၣ်တဲဘၣ်စ့ၢ်ကီးဝဲဒၣ်ပၢၤကီၢ်ခိၣ်ဖးဒိၣ်, ဒီးပၢၤကီၢ်ခိၣ်ဖးဒိၣ်စ့ၢ်ကီး ပာ်ဖျါထီၣ်စ့ၢ်ကီးတၢ်ဂ့ၢ်တုၤလၢကီၢ်ခိၣ် လၢကီၢ်ကၠီၣ်တဲၣ်အကီၢ်ခိၣ်ညါ, တၢ်ဂ့ၢ်ဝဲတၢ်ပှၤထံခံဘ့ၣ်ကီၢ်ခံဘ့ၣ်အဂ့ၢ် ဟဲခဲကီး ကအါထီၣ်ကဂီၢ်ထီၣ် ကဒီးတၢ်ကီတၢ်ခဲ တၢ်ကီၢ်ခံဘ့ၣ်မး တၢ်ကီတၢ်ခဲအိၣ်သးအ့ၣ်လိာ်သးလံဒီး လၢဟီၣ်ခိၣ်ကပ့ၤလၢပီၣ်လဲၣ်ပူၤဟီၣ်ကဝီၤသ့ၣ်တဖၣ် အကံလိတကလးဘျဲၣ် လၢပီၣ်လဲၣ်ပူၤလၢ Cambodia ဟဲဂုာ်န့ၢ်ယိၤတၢ်ယိၤခီဒီး အဲၣ်ဒိးဂုာ်က့ၤဝဲ ပကတဲမၤဒ်န့ၣ်နီၤ. ကဲ ပကလဲၤကွၢ်လၢတၢ်ကစီၣ်ကွဲးဝဲဒၣ် ဖဲ 8 သီ ဂီၤခီ 7 နၣ်ရံၣ်န့ၣ်နီၤ တဲဝဲဒၣ်နီၤ ပကတဲမး ပၢၤကီၢ်ခိၣ်စယၤတဂၤအံၤ ပာ်ဖျါထီၣ်ဝဲဒၣ် သ့ၣ်ညါဝဲဒၣ်လံ မ့ၢ်မတၤတဂၤလဲၣ် ပှၤခးတၢ်တဂၤန့ၣ် အခးဝဲလၢတၢ်မတၤဒုအဃိလဲၣ်ဒု ပတဲတသ့ဒံးဘၣ် တဲဝဲဒၣ်နီၤ ပတဲအါန့ၣ် ကကမၣ်ဘၣ်ဖုး တၢ်ဂ့ၢ်န့ၣ်ကဲထီၣ်သးလၢတၢ်ဂ့ၢ်မတၤဒုလဲၣ် ဒီးတၢ်ဂ့ၢ်လၢပှၤအါဂၤဟ့ၣ်ထီၣ်ဝဲအတၢ်ထံၣ်အတၢ်ပဲာ်ထံနီၤဖးန့ၣ် မ့ၢ်ဝဲဒၣ်တၢ်တရၢကွၢ်ဒံးတၢ်လီၤ. တၢ်အလီၤတံၢ်လီၤဆဲးန့ၣ် ပကဘၣ်န့ၢ်ဝဲဒၣ်ပှၤတဂၤန့ၣ်ဝံၤမး ပကဘၣ်သမံသမိးအလီၤတံၢ်လီၤဆဲးမးန့ၣ် ပကထံၣ်တၢ်မ့ၢ်တၢ်တီကဖျါထီၣ်ဝဲဒၣ်န့ၣ်လီၤ. အဃိန့ၣ် တၢ်သံကွၢ်အါမံၤလၢ ပှၤမၤတၢ်ကစီၣ်သံကွၢ်သးန့ၣ် သးတဲအီၤတသ့ဒံးဘၣ်. မ့မ့ၢ်ဘၣ်ဃးလၢထံခံဘ့ၣ်ကီၢ်ခံဘ့ၣ်အတၢ်ကီတၢ်ခဲန့ၣ် ကလဲၤဒၣ်ဝဲတမတီၢ်ခိၣ်နၢ်အိၣ်ဒံး ပှၤငါတၢ်န့ၣ် မ့ၢ်မတၤတဂၤလဲၣ်စ့ၢ်ကီး တဘၣ်တၢ်သ့ၣ်ညါဘၣ်. ဘၣ်ဆၣ်ပှၤလၢအဟံးမူဒါလၢ ကဆှၢလီၤက့ၤဝဲဒၣ်လၢ တၢ်သံဒိၣ်အိၣ်တဂၤန့ၣ်ဒုး အဝဲန့ၣ်သုးလၢပီၣ်လဲၣ်ပူၤ ပကိးလၢနဝံန့ၣ် နဝံကယိၤထံ လၢပှဲၤလီၤ ပှၤဒူန့ၣ် ယူၤထံကီၢ်ကသါထံ နလိၣ်တဲလၢၤဘၣ် ပှၤတဖၣ်န့ၣ်. အဃိသတးန့ၣ် ပှၤမ့ၢ်တငါဘၣ် ပှၤဝဲ နပှၢ်ဝဲတမၤလၢာ်ဂီၤ အကျိချံဆၣ်ဒီး ပတဲယၤလဲၣ် အမံၤအသၣ်ဘၣ်. နီၢ်ကျိလၢခးဝဲဒၣ်န့ၣ် မ့ၢ်ဝဲဒၣ်ကျိတရံး, ကျိတရံးလၢ ပကီၢ်တထံၣ်ဝဲဒၣ်အဘ့ၣ်အိၣ်ဘၣ်, ဘၣ်ဆၣ်သနာ်က့ အဝဲဒၣ်အချံလၢဝဲနုာ်လၢပှၤအဘီဒံၣ်ပူၤန့ၣ်ဒီးဟံးန့ၢ် ဒီးဆှၢဝဲဒၣ်ဒ်သိးလၢတၢ်မၤကွၢ်ကဖျါထီၣ်လီၤ. တၢ်ခါန့ၣ်ဒုး အမျိုးတအိၣ်လၢၤဘၣ်, အိၣ်လၢအဂ့ၢ်ကျိၤလၢကဘၣ်မၤဝဲဒ်န့ၣ် မၤဝဲဒၣ်န့ၣ်လီၤ. ပလဲၤကွၢ်ဒီးပၢၤကီၢ်အတၢ်ပာ်ဖျါထီၣ်လၢ CCTV လၢအဝဲ အဒိးသးဖဲဟီၣ်ကဝီၤတၢ်လီၢ်ဝဲန့ၣ် လူၤဆ့ၣ်ကွၢ်ဝဲတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်, ထံၣ်ဝဲဒၣ်လၢပှၤခးတၢ်တဂၤအံၤ အဝဲဒၣ်အိၣ်ဒီးတၢ်ကတဲာ်ကတီၤအသးမုၢ်မုၢ်နီၢ်နီၢ် ဟဲကွၢ်ပာ်စၢၤဝဲတၢ်လီၢ် ကသ့ၣ်ညါဝဲတၢ်ကဟဲ ကးဘၢၣ်စၢၤန့ၣ် ကဟဲပတုာ်ဖဲအံၤန့ၣ် အဝဲဟဲကွၢ်ကတဲာ်ကတီၤဝဲ ဟးကွၢ်ဆ့ၣ်ပာ်ဃာ်ဝဲတၢ်လီၢ်တၢ်ကျဲခဲလၢာ်ခဲဆ့နီၤ. အဝဲဒၣ်န့ၣ် ပှၤထံၣ်က့ၤဝဲဒၣ်လၢ วงจรปิด နီၤ လၢအမ့ၢ် CCTV န့ၣ်သနီၤ. အဃိသတးန့ၣ် တဘျီဃီန့ၣ် အဝဲဃ့ထီၣ်ဝဲဒၣ် ပၢၤကီၢ်န့ၣ် ဆှၢထီၣ်ဝဲဒၣ် လံာ်အတၢ်ဖီၣ် ဃ့ဝဲအခွဲးလၢစံၣ်ညီၣ်ကွီၢ်ဒီး စံၣ်ညီၣ်ကွီၢ်န့ၣ် တီလီၤန့ၢ်အီၤတဘျီဃီဒီး အဝဲဒၣ် ဟ့ၣ်လီၤတၢ်ကလုၢ်လၢတၢ်ကလူၤဃုဖီၣ်က့ၤဝဲဒၣ်န့ၣ်လီၤ. ကီၢ်ခိၣ်စ့ၢ်ကီးဒီးသ့ၣ်ညါဝဲဒၣ်လံနီၤ. ဒီးဘၣ်ဃးလၢပှၤလၢအသံတဂၤအံၤနီၤ ဘၣ်တၢ်ပာ်ဖျါထီၣ်ဝဲအီၤလီၤတံၢ်လီၤဆဲး အဝဲမံၤဝဲဒၣ်လၢ Lim Kim Yang နီၤ မ့ၢ်ဝဲဒၣ်ပှၤ Cambodia ဖိ သနာ်က့ အစ့ အဝဲဒၣ်အတၢ်ဂီၤအမၣ်ပိာ်န့ၣ် မ့ၢ်ဝဲဒၣ် France နီၤ ฝรั่งเศส အဃိသတးန့ၣ် မ့ၢ်စ့ၢ်ကီးပှၤလၢအမံၤဒိၣ်သၣ်တုၤလၢ Cambodia အပဒိၣ်သ့ၣ်တဖၣ် အတၢ်သွဲးဘၣ်အမဲာ်ယဲအီၤ လဲၤသးကန့ၣ်နီၤ လၢ ဘၣ်မနုၤလၢအဝဲမ့ၢ်ပှၤလၢအဟူးအဂဲၤ အလူၤဃုသ့ၣ်ညါပဒိၣ်အတၢ်မၤလၢ Cambodia ကီၢ်ပူၤလၢအတၢ်တဘၣ်ပူၤဘၣ်ကျဲဘၣ်သ့ၣ်တဖၣ်န့ၣ် အဃိသတးန့ၣ် ပၢၤကီၢ်န့ၣ် ပာ်ဖျါထီၣ်ဝဲပှၤလၢအဟံးဝဲဒၣ်ပှၤတဂၤအံၤလၢ clip video ဒီးအဝဲပာ်ဖျါထီၣ်န့ၢ်ဝဲဒီးတၢ်ဂီၤတၢ်ဖီၣ်လၢတၢ်ကစီၣ်သန့မူမူနီၢ်နီၢ်, မ့ၢ်ထံၣ်ပှၤလီၤဆီလီၤလးမဲာ်သၣ်ဒ်အံၤန့ၣ် မ်နကတၢၢ်တထံၣ်ဃီလၢပၢၤကီၢ်ချ့သဒံး ဒ်သိးပကလူၤဖီၣ်က့ၤပှၤမၤတၢ်ကမၣ်တဂၤအံၤ ကသ့အဂီၢ်န့ၣ်လီၤ. OK နီၤ, တၢ်ကစီၣ်ပာ်ဖျါက့ၤဝဲလၢအကတၢၢ်ဒ်အံၤတဲဝဲဒၣ်နီၤ, ပာ်ဖျါထီၣ်ဝဲဒၣ်အမံၤအသၣ် ศาลอาญารัชดา ศาลอาญา န့ၣ် စံၣ်ညီၣ်ကွီၢ်အရူဖးဒိၣ်လၢ รัชดา ဘၣ်ဃးလၢ တၢ်စုဆူၣ်ခီၣ်တကး တၢ်မၤသံမၤဝီ တၢ်တဘျုးမံၤကိးဝဲ อาญา န့ၣ်နီၤ, အဝဲဒၣ်တီလီၤဝဲတဆံးဝံၤလံ လၢကဘၣ်တၢ်လူၤဃုဒီးဖီၣ်ဝဲဒၣ်အမံၤဝဲဒၣ်လၢ เอกลักษณ์ แพน้อย နီၤ, เอกลักษณ์ แพน้อย หรือ จ่าเอม တဲဝဲဒၣ်နီၤ, သုးခိၣ်တၢ်လၢ จ่า န့ၣ် လၢသုးတကပၤန့ၣ် အပတီၢ်မ့ၢ်အိၣ်လၢ จ่า လံဘျီန့ၣ် အလီၢ်အလၤ အတၢ်စိတၢ်ကမီၤန့ၣ် ဒိၣ်နီၢ်ဒံး ပၢၤကီၢ်ခိၣ်ဖးဒိၣ်တဂၤဒံး ပကတဲမးနီၤ, ထိၣ်သတြီၤသးသ့နီၤ, အဃိသတးန့ၣ် အဝဲဘၣ်တၢ်ပာ်ပနီၣ်ဝဲဒၣ် ဖဲ လါထီၣ် 8 သီ ဟ့ၣ်အခွဲးလၢကလူၤဖီၣ်ဝဲပှၤတဂၤအံၤ အနီၣ်ဂံၢ်နီၣ်ဒွးတတဲလၢၤဘၣ်နီၤ, အတၢ်မူးတၢ်ရၢ်တၢ်ကမၣ်ခီန့ၣ် မၤသံပှၤကညီလၢဆိကမိၣ် ပဲာ်ထံနီၤဖးဝဲဝံၤ မူးမူးနီၢ်နီၢ်လီၤ အိၣ်ဒီးတၢ်ရဲၣ်တၢ်ကျဲၤ, ဒီးကၠီဝဲဒၣ်တၢ်စုတၢ်ကဝဲၤလၢအမ့ၢ်ကျိၤ လၢခူပူၤဝ့ၢ်ပူၤ ဒီး ပတဲယၤလဲၣ်, မၤသံ မၤတၢ်စုဆူၣ်ခီၣ်တကးလၢကီၢ်ကၠီၣ်တဲၣ်အပူၤမး, အဝဲဒၣ်န့ၣ်မ့ၢ်အတၢ်ကမၣ် လၢပှၤတီၣ်ဖျါထီၣ်န့ၢ်အီၤဒ်န့ၣ်, နကက့ၤကွၢ်ဝဲတၢ်ကစီၣ်သန့ဒုး အဝဲကခွဲးထီၣ်ဝဲဒုး တၢ်ဂ့ၢ်တဘျုးခါဒၣ်ယဲၢ်လၢယိၤကီၢ်နီၤ, မ့ၢ်အဘၣ်ဃးဒီးတၢ်ဂ့ၢ်မတၤဒုးက့ၢ်လဲၤက့ၢ်လဲၤဒုး ကအိၣ်ဒၣ်ဒၣ်ခီတပူၤဒၣ်ခီ မ့မ့ၢ်ဒ်န့ၣ် တၢ်ပဲာ်ထံနီၤဖးတစဲးဖိ, ပှၤတဲဒၣ်တကျၢၤသးဘၣ် နၤဒ့ပူၤကံ မိၣ်သးအီထဲထံလီၤ, ဘၣ်မၤလၢထံချီကလၢာ်ကလၢာ်, တၢ်ပဲာ်ထံနီၤဖးတစဲးဖိန့ၣ် Cambodia န့ၣ် အလံတက့ဒီး အလံၣ်မၢ်တလီၤဆီဒီး ပယီၤဘၣ်, ပှၤတဒူၣ်န့ၣ် အတၢ်ဂ့ၢ်တၢ်ကျိၤတၢ်ကမဲာ်အိၣ်ဒီးယိၤခီဖျိလၢ ဟီၣ်ကဝီၤဖဲန့ၣ် တူၢ်ဆူလိာ်သးတသ့နီတဂၤဘၣ်, ဒီးကီၢ်ကၠီၣ်တဲၣ်ထံဖိကီၢ်ဖိကိးသတြီထီၣ်ဝဲဒၣ်လၢ ကဘၣ်ဟံးက့ၤတၢ်လီၢ်တၢ်ကျဲဝဲန့ၣ်ခဲလၢာ်ခဲဆ့, ကဘၣ်ဟံးက့ၤတၢ်အၢၣ်လီၤတၢ်သိၣ်တၢ်သီ အစိၤဖဲန့ၣ်စိၤဖဲန့ၣ်, မ့ၢ်ယၤ, ဒီး ကမ့ၢ်ဘၣ်ဖုး Cambodia အတၢ်နဲၣ်လီၤ. သုးခိၣ်သုးနၢ်ပှၤဘၣ်ဃူဘၣ်ဃး မ့တမ့ၢ်ဘၣ်ပဒိၣ် ပတဲတသ့ဘၣ်မး တၢ်ပှၤ တၢ်ဂ့ၢ်တခါန့ၣ် တဖျါထီၣ်ဒံးဘၣ်. ဒီးဘၣ်မတၤဒုလဲၣ်န့ၣ် ဘၣ်ဟဲဒုးသံဝဲဒၣ်လၢယိၤအကီၢ်ပူၤ ဒီးမ့ၢ်စ့ၢ်ကီးပှၤလၢအမံၤဟူသၣ်တုၤတဂၤလၢ အဂဲၤပျုၢ်ဂဲၤဆှးက့ၤလၢ ပှၤတၢ်ခွဲးတၢ်ယာ်တအိၣ်ဘၣ်အဂီၢ်, မ့ၢ်စ့ၢ်ကီးပှၤကီၢ်ချၢ လၢပှၤ France အထံဖိကီၢ်ဖိစ့ၢ်ကီး အဲၣ်ဒိးစၢးဝဲတၢ်ကမၣ်ခဲလၢာ်ခဲဆ့လၢ ကီၢ်ကၠီၣ်တဲၣ်ခိၣ်နၢ်သ့ၣ်တဖၣ် ကီၢ်ကၠီၣ်တဲၣ်ပူၤအၢ မၤပှၤတဂၤအံၤမ့ၢ် ကဲထီၣ်သးသ့လၢ Cambodia ခိၣ်နၢ်သ့ၣ်တဖၣ်အတၢ်ကူၣ်တလိၤတဃီၤဘၣ်အဃိ, မ့မ့ၢ်ယိၤတမၤဘၣ်အံၤ ယတၢ်ကူၣ်ယဲန့ၣ် ယိၤခီဒုး လၢထံၣ်ကြီအမၤတၢ်ဒ်န့ၣ်က့ဘၣ်နီၤ, အိၣ်ဒၣ်ပယီၤဒီး ပယီၤဒီး Cambodia ဒီး အတၢ်ကျၢၤသးအီၣ်တၢ်ခါန့ၣ် တၢ်ညီနုၢ်န့ၢ်အီၤ, အဃိန့ၣ် မ့ၢ်ဝဲဒၣ်တၢ်ပဲာ်ထံနီၤဖးတစဲးတမှဲၤလၢအဲၣ်ဒိးမၤကွံာ်လ့ဝဲဒၣ်ယိၤအမဲာ်သၣ်နါဒ့ဒီး ပှၤမၤသံတၢ်တဂၤခီန့ၣ် မ့ၢ်ဝဲဒၣ်ယိၤအသုးလီၢ်လံၤကဒီးန့ၣ်ထံၣ်ဧါနီၤ, သုးလီၢ်လံၤလၢသုးပှၤတဒူၣ်န့ၣ် ဖးန့ၢ်တဲာ်နွါကဒီး တၢ်ပညိၣ်ကွၢ်စိအိၣ်ဝဲဒၣ် ဘၣ်ဃးလၢ ထံကီၢ်ခံဘ့ၣ်အထံရူၢ်ကီၢ်သဲး ကဲထီၣ်ဝဲအသးသ့န့ၣ်လီၤ. တၢ်ဘျုးဒိၣ်မးလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဆူတၢ်မၤနၢၤအဖီတၢၢ် ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.